အဝဲတဂၤလဲၤဘၣ်ဝဲဒၣ်လၢတၢ်ထုကဖၣ်ဟံၣ်တဖျၢၣ်ဒီး ခဲအံၤတ့ထီၣ်ကၠိဝဲယီၤန့ၣ်လံ. အိၣ်မုာ်ဆိးပၢၤနီၤ ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး, တနံၤညါအံၤဒ် ယဟဲဖျါထီၣ် ယဟဲက့ၤပာ်ဖျါထီၣ်ကဒါအံၤသးလံနီၤ. ဘၣ်မနုၤအဃိသတးလဲၣ် မဟါဂီၤ အသီလၢအဆံန့ၣ် ယလီၤမၢ် ဟးထီၣ်လီၤမးနီၤ, ဘၣ်လၢ December ဟးထီၣ်ဟးလီၤ ဟးဂဲၤလိာ်ကွဲ ဟးထူဘီဖဲန့ၣ်ဘျီဒီး တ upload ဘၣ်လၢဒီပုၢ်ဒီဝဲၢ်လၢတၢ်ဂီၤမူလၢၤဘၣ်ဒီး တနံၤညါအံၤန့ၣ် ယကဟဲ upload န့ၢ်ဒီပုၢ်ဒီဝဲၢ်လၢတၢ်ဂီၤမူဖိတယုၢ်နီၤ. ဘၣ်ဃးဝဲဒၣ်လၢယဖုတဂၤအံၤနီၤ, အဝဲန့ၣ် ဒ်သိးတၢ်စူၢ်တၢ်နာ်လၢအကစၢ်တၢ်စူၢ်တၢ်နာ်ဝဲန့ၣ် အုၣ်ကျဲးစၢးဝဲသပှၢ်ပှၢ်လီၤနီၤ, အသးပှၢ်လံ. ခဲခဲအံၤန့ၣ် ပသ့ၣ်ညါလၢတ့ထီၣ်ကၠိဝဲယီၤန့ၣ်လံအဃိသတးန့ၣ် ယကတဲပၠးယဒီပုၢ်ဒီဝဲၢ်လၢ အတၢ်လဲၤခီၣ်ထံးခီၣ်ဘိဒီးတုၤလၢအတၢ်မၤဝံၤနီၤ, အတၢ်မၤဝံၤတမ့ၢ်လၢ တၢ်မၤလၢ အတၢ်တိာ်တၢ်မုၢ်လၢ်န့ၣ် အတၢ်တိာ်တၢ်မုၢ်လၢ်န့ၣ်လၢပှဲၤမးနီၤ. အဃိသတးန့ၣ် ယကတဲန့ၢ်ဒီပုၢ်ဒီဝဲၢ်နီၤ, အဝဲ စးထီၣ်မ့ၢ်လၢယပၠးဝဲဒၣ် တၢ်ထုကဖၣ်လီၤလၢမဲာ်ညါကတဘျီခါန့ၣ် ယတဲဝဲဒၣ်ဖုတဂၤလၢအမံမီၢ်န့ၢ်ဝဲလၢ ကဘၣ်တ့ထီၣ်ဝဲဒၣ်တၢ်ထုကဖၣ်လီၤဖဲတၢ်ကၠိတဖျၢၣ်န့ၣ်န့ၣ် အမံမီၢ်ဝဲန့ၣ် အဝဲလဲၤတ့ထီၣ်ဝံၤလီၤန့ၣ် လၢအတ့ထီၣ်ဝံၤလီၤန့ၣ် ဖုတဂၤလၢ ခဲခဲအံၤန့ၣ် အဝဲဟဲဘါထုကဖၣ်တၢ်လီၤနီၤ, သ့ၣ်ညါဝဲမးနီၤ, ပှၤသးပှၢ် အဝဲတဂၤန့ၣ် လၢအမဲာ်ညါတစိၤမးနီၤ, အမဲာ်ညါတစဲးအဃိသတးန့ၣ် အဝဲသ့ၣ်ညါဝဲမးနီၤ, ပှၤရၢန့ၣ် သ့ၣ်ညါတၢ်လီၢ်တၢ်ကျဲတၢ်အိၣ်သးအဃိသတးန့ၣ် အဝဲန့ၣ် လၢတၢ်ထုကဖၣ်ကဲထီၣ်သီသီန့ၣ် အဝဲစးထီၣ်လၢကဲထီၣ်သီသီန့ၣ် ဟဲလီၤနီၤ, တနွံတဘျီန့ၣ် စှၤကတၢၢ်လီၤ, လဲၤထီၣ်ဘါဝဲဒၣ်ထုကဖၣ်န့ၣ် လဲၤနီၢ်ဆါလၢခီၣ်ဒ့လီၤနီၤ, မၤထီၣ်ညါကစၢၢ်ဖးယံၤညါ, ဘျီ အဝဲလဲၤတနွံတဘျီန့ၣ် ဟဲလဲၤဘါတၢ်ကိးမုၢ်နွံ, လဲၤဘါတၢ်န့ၣ် အတၢ်တိာ်တၢ်မုၢ်လၢ်န့ၣ် တတဲပၠးပှၤညီနီတဂၤဘၣ်နီၤ, ပှၤတသ့ၣ်ညါလၢအဃ့တၢ်မနုၤမနုၤ တတဲပၠးပှၤညီနီတဂၤဘၣ်န့ၣ် ပှၤသ့ၣ်ညါန့ၣ်အိၣ်ဒၣ်လီၤလၢ တၢ်လၢမူခိၣ်တဂၤလီၤမး, အဝဲန့ၣ်လဲၤ တမ့ၢ်နီတမံၤဘၣ် စးထီၣ်လၢခဲကဲဘျီ အဝဲသ့ၣ်န့ၣ် အဝဲတဲဒၣ်လၢ သးလဲၤဘါဝဲဒၣ်တၢ်တနွံဒီးတနွံန့ၣ် တမ့ၢ်နီတမံၤ သးလဲၤဃ့ဝဲဒၣ် ကစၢ်ယွၤဒ်သိးလၢ အဝဲ သးတၢ်အိၣ်မူန့ၣ်မး သးညါပှၢ်လံန့ၣ် ဆၢမဲာ်ညါန့ၣ် ဒ်သိးသးက လၢကစၢ်ယွၤတၢ်မၤန့ၣ် သးကမၤ ကဖျိထီၣ်ဖျါထီၣ်တခါခါန့ၣ် သးအဲၣ်ဒိးတ့ထီၣ်ဝဲဒၣ် ကၠိဝဲယီၤတဖျၢၣ်မးနီၤ, ဒီးဃ့ဝဲဒ်န့ၣ် ဒ်န့ၣ်ဒီးပသ့ၣ်ညါနီၢ်ကီၢ်နီၤ, အဝဲတၢ်နီၢ်ကီၢ်လီၤမး အမၤသးနီၢ်ကီၢ်လီၤ. အညါပမ့ၢ်ကွၢ်န့ၣ် ညါပှၢ်လံနီၤ, ဃ့ဝဲတၢ်မုၢ်လၢ် တၢ်တိာ်ပာ်သ့ၣ်တဖၣ်န့ၣ် အတၢ်လၢထီၣ်ပှဲၤထီၣ်ဒံးအဃိသတးန့ၣ် တၢ်ဆၢကတီၢ်ဒ်သိးမ့မ့ၢ်ပှၤဒ်တၢ်ဆၢကတီၢ်ဒီးတၢ်ခွဲးတၢ်ယာ်အိၣ်လၢပဂီၢ်ဒံးနီၤ, ကြၢးလၢပဘၣ် ပကဘၣ်လူၤဟံးန့ၢ်ယမးနီၤ, အဝဲသ့ၣ်အညါပှၢ်န့ၣ်န့ၣ် ဂုာ်ကျဲးစၢးဝဲန့ၣ် နမ့ၢ်ကွၢ်န့ၣ် အကအိၣ်လီၤတၢ်ဘၢၣ်စၢၤပူၤန့ၣ် တၢ်ထုကဖၣ်ကဲထီၣ်ဒီးအတ့ထီၣ်ဝဲတၢ်ဘၢၣ်စၢၤန့ၣ် ကအိၣ်လီၤတနံၣ်ဘျဲၣ်ဘျဲၣ်ထဲန့ၣ်လီၤ. တနံၣ်ဘျဲၣ်ဘျဲၣ် ပာ်လၢခံနံၣ်မး တုၤလၢအတ့ထီၣ်ဝံၤန့ၣ် အဝဲ တုၤလၢ တၢ်စံးဆၢန့ၣ်လၢတ့ထီၣ်ကၠိဝဲယွၤန့ၣ်နကွၢ် တၢ်ဘူၣ်တၢ်တီၢ်န့ၣ်နီၤ ဖိလံၤသ့ၣ်တဖၣ်န့ၣ် မၤဘူၣ်မၤတီၢ် မၤဘူၣ်မၤတီၢ်ဝဲန့ၣ်နကွၢ် ကဲထီၣ်လီၤနီၤ. ကၠိဝဲယွၤန့ၣ် ခဲအံၤပထံၣ်ဒီး ပသ့ၣ်ညါလၢ ကဲထီၣ်ဝဲဂ့ၤဂ့ၤဘၣ်ဘၣ်လံဒီး အဝဲ ဘူၣ်ထီၣ်ဘါယွၤနီၤ, ဘူၣ်ထီၣ်ဘါယွၤက့ၤဝဲတဆီတဆီတဆီဒီးမၤက့ၤဝဲ တၢ်စံးဘျုးစံးဖှိၣ် ဘျီဒုန့ၣ် ကိးဝဲပှၤညီဒီဒူၣ် ဘၣ်မနုၤအဃိသတးလဲၣ်, ဖုတဂၤအံၤ အဝဲအိၣ်အတၢ်လီၢ်န့ၣ် ပှၤကူတအိၣ် ပှၤညီတအိၣ်နီၤ, ပှၤကူတအိၣ် ပှၤကညီတအိၣ်အဃိသတးန့ၣ် အဝဲ ဖဲ အဘူးလၢတၢ် ဘူးလီၤလၢပျီတခွ့တခွီမး တၢ်ဘၢၣ်စၢၤန့ၣ် အကွၢ်ကၢ်အံၤ ပှၤညီတအိၣ်ဘၣ်အဃိသတးန့ၣ် အဝဲ အခုၣ်နူာ်ဂ့ၤယဲနီၤ, ဒုးဝဲလၢသးတ့ထီၣ်ကၠိဝဲယွၤမ့ၢ်န့ၢ်ဘျီဒုန့ၣ် ဖိလံၤသ့ၣ်ဒီး ပှၤကူပှၤညီသ့ၣ်ကဟဲဘူၣ်ထီၣ်ဘါယွၤအဂီၢ်လၢ အအိၣ်ဒီးကထံၣ် ဖိလံၤကဟဲအိၣ်ကိးတုၤနီၤ, သမူသကိးလၢအဂၤဟဲအိၣ်ကိးကတုၤဒီးနီၤ, အတၢ်န့ၣ် အတၢ်လၢထီၣ်ပှဲၤထီၣ်ဂ့ၤဂ့ၤဝါဝါနီၤ, အဃိ ယဖး လီၤ ပတြၢၤမးနီၤ, ဘၣ်မနုၤအဃိသတးလဲၣ် အသုသ့ၣ်န့ၣ် ညါပှၢ်လံ, ညါပှၢ်န့ၣ် ဂုာ်ကျဲးစၢးဝဲသပှၢ်ပှၢ်နီၤ, ဂုာ်ကျဲးစၢးဝဲန့ၣ် အတၢ်မုၢ်လၢ်တိာ်ပာ်သ့ၣ်တဖၣ်န့ၣ် ပထံၣ်ဘၣ်လၢပမဲာ်ပနါကဲဝဲတၢ်နီၢ်ကီၢ်လီၤမးနီၤ, ပမ့ၢ်တဲလိၤလိၤန့ၣ် တၢ်ထုကဖၣ်လၢ ဖုလၢအတ့ထီၣ်ဝဲန့ၣ်အိၣ်ဒီး တၢ်မုၢ်လၢ်ကွၢ်စိဒ်သိးဒၣ်လၢဖိလံၤသ့ၣ်တဖၣ်ကလဲၤဘူၣ်ထီၣ်ဘါယွၤ ကလဲၤထီၣ်တၢ်ထုကဖၣ်ညါနီၤ, အဝဲလဲၤန့ၣ် ပကွၢ်န့ၣ် အတၢ်ကဲထီၣ်လိၣ်ထီၣ်ကနၣ် ပသ့ၣ်ညါ ပထံၣ်ဒီးပနၢ်ပၢၢ်လီၤတံၢ်လၢ အတၢ်ဝဲလီၤဝဲန့ၣ်အိၣ်ဒီးစိကမီၤကနၣ်လီၤနီၤ, အဃိသတးလိၣ်လၢပကစၢ်တၢ်စူၢ်တၢ်နာ်ဒီး ပမၤ မ့ၢ်လၢထီၣ်ပှဲၤထီၣ်န့ၣ် တၢ်လၢမူခိၣ်န့ၣ် သ့ၣ်ညါဝဲလီၤနီၤ. အဃိသတးန့ၣ် ပကွၢ် ဆူမဲာ်ညါဒီး ဖိဒံဖိသၣ်သ့ၣ်တဖၣ်ဒီး ထံၣ်ဘၣ်ဝဲကဲဒီဒူၣ်ဒီထၢဒီး ကဲတၢ်ကွၢ်လိလၢအဂီၢ်မးနီၤ. ကြၢးလၢကဘၣ်မၤဂ့ၤဒီး မၤဂၢၢ်ကျၢၤဒီးတၢ်စူၢ်တၢ်နာ်စ့ၢ်ကီးန့ၣ် ပဆိကမိၣ်ဒီးကအိၣ်မး. လၢ မ့မ့ၢ်ယၤဒီး တၢ်စူၢ်တၢ်နာ်အိၣ်န့ၣ် အတတုၤလီၤထီၣ်ဘးမး မ့ၢ်တဲလိၤလိၤန့ၣ် တတုၤလီၤဘၣ်စ့ၢ် တုၤလီၤဒ်တုၤလီၤမး လၢသူၣ်လၢကစၢ်လၢသူၣ်လၢသးနာ်က့န့ၣ် ပမ့ၢ်ကွၢ်ဝဲတၢ်ခိတၢ်ဃၢၤဒီး တမ့ၢ်လၢအတုၤလီၤထီၣ်ဘးဒံးဘၣ်မး. အဃိသတးန့ၣ် ယအဲၣ်ဒိးတဲန့ၣ် ဒီပုၢ်ဒီဝဲၢ်မးနီၤ, တၢ်ထုကဖၣ်လီၤဖျၢၣ်ဒီး အစိကမီၤအိၣ်နီၤ, အဝဲ အန့ၣ်တချုးလၢအစးထီၣ် အတ့ဘၣ်ဝဲဒံးမးနီၤ, တချုးလၢအတ့ထီၣ်ဝဲဘၣ်ဒံးအဆၢကတီၢ်န့ၣ် အဝဲလဲၤဘါတၢ်လဲၤဘါတၢ်ဝဲန့ၣ်လၢ အတၢ်ဖံးတၢ်မၤန့ၣ် ဟဲက့ၤမၤန့ၣ် ဃ့ဘါထုကဖၣ်ဝဲဒၣ်ဒ်သိးလၢ တၢ်ကမၤဝဲဒၣ် ခီလးတၢ်ထူးတၢ်တီၤဒ်သိးထူမးနီၤ, မၤတမ့ၢ်တၢ်ဒိၣ်တၢ်မုၢ်ဘၣ်, မၤလၢစု ပှၤဂုၤလၢစုညါလီၤမး, မၤဝဲဒ်သိးသးတၢ်မ့ၢ်ဘၣ်ဂီၢ်ဘၣ်ဒွါန့ၣ် သးတၢ်မ့ၢ်ဘၣ်ဂီၢ်ဘၣ်ဒွါန့ၣ် သးကတ့ထီၣ်ဝဲဒၣ် ကၠိဘါယွၤမူမူနီၢ်နီၢ်လီၤမးနီၤ. အဃိသတးဒီး သ့ၣ်ညါစးထီၣ်လၢအဃ့တၢ်န့ၣ် အဃ့တၢ်န့ၣ် စးထီၣ်မၤဝဲသပှၢ်ပှၢ်န့ၣ် မၤဝဲဒီး ဟီလးတၢ်ထူးတၢ်တီၤန့ၣ် ပသ့ၣ်ညါလၢအဘၣ်ဂီၢ်လီၤ တစူၢ်နီတထံၣ်ဘၣ်. အတၢ်ဘၣ်ဂီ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 ၢ်န့ၣ် ဘၣ်ဂီၢ်နီၢ်ကီၢ် ကိးဆၢကိးကတီၢ်လီၤမးနီၤ. တၢ်လၢထူးတၢ်ဖံးတၢ်မၤ ဟီလးတၢ်ထူးတၢ်တီၤန့ၣ် အဝဲတဘျီတခီၣ် ပှၤမၤလၢအဂုၤအဂၤမးနီၤ. အမ့ၢ်ဘၣ်ဂီၢ်ခဲလၢာ်လဲၣ် အရှုံးခဲလၢာ်လဲၣ်နာ်က့န့ၣ် အဝဲန့ၣ် ပသ့ၣ်ညါလၢအမၤဝဲန့ၣ် အတၢ်ဘၣ်ဂီၢ် ဘၣ်ဂီၢ်ဘၣ်ဒွါအဃိသတးန့ၣ် အတၢ်ဘၢၣ်စၢၤန့ၣ် မၤတၢ်န့ၣ် တၢ်ဘၢၣ်စၢၤန့ၣ် မၤတၢ်လၢအလါဖိလီၤနီၤ, အလါဖိလီၤန့ၣ် မၤဝဲန့ၣ်နီၤ ကဲထီၣ်လိၣ်ထီၣ် ဒီးသ့ၣ်ညါလၢတ့ထီၣ်ကၠိဘါယွၤအန့ၣ်ညါမူမူနီၢ်နီၢ် အန့ၣ်န့ၣ် ဖိလံၤစ့ၢ်ကီးမး ဖိလံၤစ့ၢ်ကီးမၤစၢၤအီၤ ကီၢ်ဖံးစၢၤမၤစၢၤအီၤန့ၣ် တၢ်ဖိလံၤသ့ၣ်တဖၣ် ဟးအိၣ်ကၠိ ဟးအိၣ်ဟးမၤလိတၢ်လၢအယံၤ, အဝဲအံၤန့ၣ် အိၣ်ဒီးသးပှၢ်ခံဂၤ, ခံဂၤဒီး လၢခံဒီးခဲခဲဘျီအဖိအိၣ်ဃီဒီးအဖိသဒါတဂၤနီၤ, ဟဲက့ၤမၤဝဲ မၤသကိးဝဲနီၤ, န့ၣ်ကဲထီၣ်ကနၤအဃိသတးန့ၣ် ယအဲၣ်ဒိးရှဲန့ၢ်ယဒီပုၢ်ဒီဝဲၢ်မး တၢ်ခါအံၤန့ၣ် အဖးလီၤစ့ဝံၤစါညီနီၤ, တၢ်ထုကဖၣ်တဖျၢၣ်ဃီလၢယတဲနၤ ယပာ်လီၤဝဲဒၣ်ဖုသးပှၢ်တဂၤအံၤလၢအတ့ထီၣ်ဝဲန့ၣ် အတ့ထီၣ်ဝဲဒၣ်ထုကဖၣ်ဟံၣ်လီၤတဖျၢၣ်န့ၣ် ခဲခဲအံၤန့ၣ်လဲၤပှၤလဲၤတလဲၤတုၤကြီဘၣ်မး အဃိသတးန့ၣ် လဲၤကွၢ်တၢ်ထုကဖၣ်န့ၣ် ဖျါလီၤကဟုကညီၤဘၣ်မး, အိၣ်ဒီးသ့ၣ်ဖိဝၣ်ဖိ, သ့ၣ်ဖိဝၣ်ဖိဘျီန့ၣ် အိၣ်လၢတၢ်ကၠိလိမူအဒီခိၣ်န့ၣ် နလဲၤန့ၣ်တၢ်ဘှ့ၣ်တၢ်ဘှီးနီၤ, နမ့ၢ်ပှၤလဲၤ ပှၤတနီၤနီၤပျံၤတၢ်လဲၤဝဲ တပီဘူၣ်ဒီး လဲၤမၤဘူၣ်ဝဲတဘူၣ်နီၤဆါဘၣ်, မ့ၢ်ဒ်သိးပှၤပလဲၤနီၤ ပလဲၤ ဟးမၤတုၤတၢ်မၤမၤနီၤ, တနွံခံနွံတဘျီ ခံနွံသၢနွံတဘျီလဲၤတုၤမၤမၤယဲၢ် နလဲၤန့ၣ် ဘၣ်နတူၢ်ဘၣ်လၢနသူၣ်ဖီသးဖီမး ဘၣ်မနုၤဃိလဲၣ် တၢ်ဘှ့ၣ်တၢ်ဘှီးဘျီလၢကစၢၢ်ဒီခိၣ်ယါန့ၣ် အမုာ်န့ၣ်မး, မ်နကွၢ်ကၠိန့ၣ် ဖျါဘၣ်မနုၤဃိလဲၣ် ပတပ့ၢ်ပျီဒီဘ့ၣ်ဒီဘၣ်ဖျါတဂ့ၤဒံးဘၣ်နီၤ, မ့ၢ်ပ့ၢ်ပျီဒီဘ့ၣ်ဒီး တၢ်ကကိၢ်ကဲးအဃိသတးန့ၣ် တပ့ၢ်ပျီမူမူနီၢ်နီၢ်လီၤတံၢ်လီၤဆဲးဒံးဘၣ်, မၤလၢမၤပျီလီၤဖဲအခိၣ်ဃၢၤဒိၣ်ခိၣ်ဒိၣ်ဆံးဖိလီၤ, တၢ်ထုကဖၣ်တဖျၢၣ်အံၤန့ၣ် တၢ်တ့အီၤကဲထီၣ်ဝဲဒၣ်ဖးယံာ် ကအိၣ်လံဧါဒီးနီၤ 5 နံၣ်ဒုးအိၣ်လံယဆိကမိၣ်, 5 နံၣ်ဒုးတအိၣ်ဒံးဘၣ်, အိၣ်ဝဲဒၣ် 3 နံၣ်ဘျဲၣ်ဘျဲၣ်ဖိလီၤ, 3 နံၣ်ဘျဲၣ်ဘျဲၣ်ဖိလီၤ, တၢ် လၢယထံၣ် ပှၤလဲၤဘါတၢ်ဒီးတၢ်စူၢ်တၢ်နာ်တုၤလီၤန့ၣ်အိၣ်ဒၣ် ဖုခဲခဲအံၤတဂၤလီၤလၢ ယတဲလၢအတ့ထီၣ် တၢ် ကၠိဝဲယွၤန့ၣ်န့ၣ် အိၣ်တဂၤအံၤလီၤ လဲၤဘါတၢ်လၢတၢ်နာ်တုၤလီၤမးနီၤ, မ့မ့ၢ်လၢပှၤဂုၤပှၤဂၤန့ၣ် လဲၤန့ၣ်လဲၤလီၤ ယံာ်ယံာ်မးတဘျီန့ၣ်န့ၣ် တထံၣ်အတၢ်မိၢ်လုၢ်မိၢ်ပှၢ်ဖျါနီတမံၤဒံးဘၣ်, မ့ၢ်ဖုဂၤဒ်ယထံၣ်လၢမဲာ်အဃိသတးန့ၣ် ယတဲန့ၣ်ဒီပုၢ်ဒီဝဲၢ်မးနီၤ, အဝဲ ဒီး ဖဲ အတ့ထီၣ်ထုကဖၣ်ဝံၤန့ၣ် ယကပျးန့ၢ်က့ၤယဒီပုၢ်ဒီဝဲၢ်လၢ အသုသ့ၣ်ဖှ့ၣ်ထီၣ်ဝဲနီၤ, ဖှ့ၣ်ထီၣ်ဝဲဒ်သိးလၢ ပာ်စီဆှံဝဲ တတၢတနံၤန့ၣ် ယကပျးန့ၢ်လၢ တၢ်အိၣ်မူလီၢ်ခံန့ၣ် ယကထၢနုာ်က့ၤဖဲန့ၣ်နီၤ, ဒီပုၢ်ဒီဝဲၢ်လဲၤကွၢ်ဝဲနီၤ, တ့ထီၣ်ဝဲနကွၢ်ဂ့ၤမးနီၤ, လၢကစၢၢ်ခိၣ်လိာ်ကျါဒီး နကွၢ်ဖးဂ့ၤလံမးနီၤ, ဃ့ဃ့လၤလၤဖိကန့ၣ်မး, တၢ်ထုကဖၣ်အလီၢ်ယဲန့ၣ် အဃိသတးန့ၣ် လၢဒီပုၢ်ဒီဝဲၢ်လၢအိၣ်လၢ လီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ဒ်သိးလၢ မ့မ့ၢ်ပှၤလၢ အစူၢ်က့ၤနာ်က့ၤတၢ်ဖိဒ်သိး ခရံာ်ဖိသ့ၣ်တဖၣ်မးနီၤ, မ့ၢ်အဲၣ်ဒိးဟဲဟးန့ၣ် ဆဲးကျိးယၤသ့နီၤ, ဆဲးကျိးယၤဒီး ယကတဲန့ၢ်သုအဒိ ဟဲမ့ၢ်တုၤတၢ်လီၢ်ဖဲလဲၣ်, တၢ်လီၢ်ဖဲလဲၣ်လီၤန့ၣ် အဝဲ ယမ့ၢ်ဘၣ်လဲၤပိာ်စၢၤသုယလဲၤသ့နီၤ, ယထံၣ်ဝဲဒၣ်ယဒီပုၢ်ဝဲၢ်မုၣ်အိၣ်တဂၤဟဲသံကွၢ်ယၤမ့ၢ်နီၤ, မ့ၢ်တဲဝဲဒၣ်လၢ တၢ်ထုကဖၣ်ဝဲအံၤ အအိၣ်ဝဲဒၣ်လၢ တၢ်လီၢ်ဖဲလဲၣ်နီၤ, အိၣ်လၢယိၤကီၢ်မ့ၢ်လၢကီၢ်ပယီၤလဲၣ်နီၤ, အဃိသတးန့ၣ် ယကတဲန့ၢ်ယဒီပုၢ်ဝဲၢ်လီၤတံၢ်လီၤဆဲးမး, တၢ်ထုကဖၣ်ဖျၢၣ်န့ၣ် အိၣ်ဝဲဒၣ်လၢကီၢ်ပယီၤတက့ၢ်ပာ်လီၤနီၤ, အိၣ်လီၤလၢချၢၣ်လွံၢ်ထူၣ်သုးက့သၢဟီၣ်ကဝီၤနာ်က့န့ၣ် ပှၤကညီအတၢ်ပၢလီၤနီၤ, တဘၣ်ဃူဘၣ်ဃးဒီးဒုၣ်ဒါနီတစဲးဘၣ်, ယံၤလီၤမ့ၢ်နီၤ, ဒုၣ်ဒါသ့ၣ်တဖၣ်န့ၣ်အိၣ်ယံၤလီၤ တမ့ၢ်အအိၣ်ဘူးဒီးဟီၣ်ကဝီၤဝဲဝဲဘၣ်, အဃိသတးန့ၣ် အဒိန့ၣ် နမ့ၢ်ဟဲလၢယိၤကီၢ်န့ၣ် နကဟဲဝဲဒၣ် တုၤဖဲ မ့ၢ်တုၤလၢသီလဲထးန့ၣ် သီလဲထးန့ၣ် နဘၣ်ဒိးဒီးချံ မ့ၢ်တုၤလၢ တုၤဖဲကီၢ်ဆၢမ့ၢ်နီၤ, မ့ၢ်တုၤလၢ ကီၢ်ဆၢဖဲန့ၣ်ဘျီဒီး နဒိးဒီးချံတုၤလၢမဲနုၤထးန့ၣ် ဘျီန့ၣ် နဆဲးကျၢယၤဘျီဒီး ယလဲၤပိာ်စၢၤ ယဒီပုၢ်ဒီဝဲၢ်သ့ လၢတုၤလၢမဲနုၤထးဘျီဒီးန့ၣ် လဲၤစၢၤနၤသ့လီၤ ဟးလိာ်ကွဲ ဟဲဘူးဟဲဘါတၢ် ဘၣ်မ့ၢ်အဲၣ်ဒိးလဲၤထံၣ်လၢဖု လၢအတ့ထီၣ်ကၠိဘီယွၤအံၤ တဖျၢၣ်အံၤ ယမ့ၢ်အဲၣ်ဒိးလဲၤထံၣ်န့ၣ် လဲၤစၢၤနၤသ့ တယံၤဘၣ်မ့ၢ်နီၤ တယံၤတဘိဘၣ်အဃိသတးန့ၣ် တၢ်ဒ်အံၤဒုး အဲၣ်ဒိးရှဲန့ၣ်ဒီပုၢ်ဒီဝဲၢ်မ့ၢ်နီၤ အကဲဝဲ ပတၢ်စူၢ်တၢ်နာ်ဂၢၢ်ကျၢၤ လၢလီၤတံၢ်လီၤဆဲးန့ၣ် နမၤတၢ်သ့ နမၤတၢ်ကဲထီၣ်မ့ၢ်နီၤ အဃိသတးန့ၣ် ဒီပုၢ်ဒီဝဲၢ်လၢမ့ၢ် စူၢ်နာ်တုၤလီၤတီၤလီၤသ့ၣ်တဖၣ် တၢ်ကဲထီၣ်အိၣ်န့ၣ်လီၤတံၢ်လီၤ တၢ်ကဲထီၣ်လိၣ်ထီၣ်အိၣ်လီၤတံၢ်လီၤဆဲးန့ၣ်မ့ၢ် အဝဲ လၢတၢ်ထုကဖၣ် အလီၢ်န့ၣ် နမ့ၢ်လဲၤန့ၣ် ပှၤပာ်ဝဲဒၣ်တၢ်လၢာ်မ့ၢ်နီၤ လၢာ်မျိုးမျိုးနာ်က့န့ၣ် ဒ်သိးတၢ်မၤဘူၣ်လီၤမး ပှၤလဲၤဃ့တၢ် လၢမ့မ့ၢ်လၢယထံၣ်လၢပှၤလဲၤဃ့ဝဲ လၢကတ့ထီၣ်တၢ်လၢမူမူနီၢ်နီၢ်န့ၣ် အိၣ်ဒၣ်ဖုတဂၤ မ့မ့ၢ်လၢပှၤလၢအလဲၤဃ့ဒီးဝဲလၢ အလဲၤအကမၤအီၤထူ ကမၤအီၤလၢၢ်တခါခါနီၤ လဲၤဃ့ဝဲလဲၤစိာ်ဝဲဒီးလၢၢ်တဖျၢၣ် လဲၤစိာ်ဝဲဒီးလၢၢ်တဖျၢၣ်ဘျီန့ၣ် လဲၤပာ်လီၤဝဲလၢတၢ်ထုကဖၣ်ဟံၣ်လီၤဒ်သိးလၢ ဃ့ထီၣ်ဝဲဒ်သိးလၢ သးမ့ၢ်မၤတၢ်မၤလၢာ်ဝဲန့ၣ် ကဘၣ်လီၤဘၣ်စးကဘၣ် ကန့ၢ်အီၤန့ၢ်အီမ့ၢ်နီၤ ဘၣ်န့ၣ် ဃ့ထီၣ်ဝဲလဲၤပာ်ဝဲန့ၣ်အိၣ်ဒီဒူၣ်နီၤ ခဲခဲဒ်ပထံၣ်လၢ အလီၤမၢ်ဝဲတနီၤမး ပှၤလဲၤမၤဒီးခံမံၤမံၤခဲတၢ်အိၣ်သးအီၤဒီး ပှၤကဟးဖံးအမၤ ပှၤကမၤအီၣ်မၤအီတၢ်ကျါန့ၣ်အီၤဒီး အကီထီၣ်တစဲးဖိမး တၢ်ဒုးတၢ်ယၤအါလီၤ နကမၤတၢ်ဒီး နကလဲၤဃုပှ့ၤတၢ်ပီးလီသ့ၣ် တမ့ၢ်တၢ်ညီအဃိသတးန့ၣ် အလီၤစှၤတစဲးဖိမးနီၤ ပှၤလဲၤပာ်တၢ်ဘူၣ်တၢ်တီၤယၤန့ၣ် အိၣ်စှၤတစဲးဖိနာ်က့န့ၣ် ယနၢ်ပၢၢ်လီၤတံၢ်လၢ တၢ်ထုကဖၣ်ဝဲအစိကမီၤအိၣ်လၢပှဲၤလီၤမးနီၤ စိကမီၤဂ့ၤဂ့ၤလီၤ လိၣ်ဒၣ်လၢ နီၢ်တဂၤဒီးတဂၤကစၢ်တၢ်စူၢ်တၢ်နာ်လီၤမးနီၤ အဝဲ ယတဲန့ၢ်ဒီပုၢ်ဒီဝဲၢ် ဒီး ပှၤလၢအမ့ၢ်စ့ဝံၤစါကလးလီၤမးနီၤ ပှၤလၢအမ့ၢ်စူၢ်ဝဲနာ်ဝဲလၢ တၢ်ဘူၣ်တၢ်ဘါဒ်အံၤ တမ့ၢ်လၢပတဲလၢ ပဂုၤဂၤဒုး တဟဲတသ့ဘၣ်ဒုးမ့ၢ် ဟဲန့ၢ်ကိးဂၤဒဲးလီၤန့ၣ် မ့ၢ်ပှၤလၢအတၢ်စူၢ်တၢ်နာ် လီၤ မ့ၢ်ဒ်သိးသိးဒံးကျါဟီဒုးန့ၣ် အတၢ်နာ်မ့ၢ်တုၤလီၤလၢ တၢ်မၤကဲထီၣ်လီၤမးနီၤ တၢ်လၢထီၣ်ပှဲၤထီၣ်ဒီးအီၤလီၤ ယနာ်လီၤဒ်န့ၣ်မး ဘၣ်မတၤဘၣ်မနုၤအဃိသတးလဲၣ် ယလဲၤထံၣ် ယထံၣ်ဘၣ်လၢယမဲာ်ယနါမး တမ့ၢ်ဒ်ကီးလၢ အယံာ်အပူၤကွံာ်လၢခံလၢပျၢၤဘၣ်မး မ့ၢ်တဲန့ၣ် ကၠိဆၢကတီၢ်ခဲအံၤတၢ်မၤအသးလီၤမး အဃိသတးန့ၣ် ယရှဲန့ၣ် ဒီပုၢ်ဒီဝဲၢ် မ့ၢ်အဲၣ်ဒိးသ့ၣ်ညါန့ၣ် သံကွၢ်ယၤသ့နီၤ တဲကျၢၤ ယတဲအါထီၣ်သ့လီၤမးနီၤ ပမ့ၢ်ကွၢ်အီၤန့ၣ် အဝဲ ပှၤသးပှၢ်လၢက သူၣ်ဆူၣ်သးဆူၣ်ဒီး က မၤဝဲဒ်န့ၣ် လၢပကစၢၢ်ခိၣ်ကလိကျါန့ၣ် တပီအိၣ်ကြီကြီဘၣ်နီၤ အဝဲန့ၣ် တူၢ်ဆါခီၣ်ဆါသးသးပှၢ်န့ၣ်နီၤ လဲၤလၢခီၣ်နၤ နမၤထီကစၢၢ်ဖးထီဖိမး လဲၤလၢခီၣ် လဲၤဝံၤဘျီဒုး လဲၤဘၣ်မ့ၢ်ဝံၤဒီး ဟဲကလီလၢခီၣ်န့ၣ် တဖးယံၤဖိနီၤ နလဲၤလၢခီၣ်န့ၣ်အိၣ် လၢခီၣ်ဒ့န့ၣ်ကအိၣ်ညါတနၣ်ရံၣ်ဘျဲၣ်ဘျဲၣ်ဖိညါနီၤ နမၤထီကစၢၢ်န့ၣ် အဃိသတးန့ၣ် ခဲခဲဒ်ပသ့ၣ်ညါအတၢ်လၢထီၣ်ပှဲၤထီၣ် အတၢ်မုၢ်လၢ်တိာ်ပာ်သ့ၣ်တဖၣ်န့ၣ် လၢထီၣ်ပှဲၤထီၣ်အဃိသတးန့ၣ် အဝဲ တ့ထီၣ်ဝဲဝံၤလံနီၤ တ့ထီၣ်ဝဲ တၢ်ထုကဖၣ် တၢ်ထုကဖၣ်လဲၣ် အဝဲတ့ထီၣ်ဝဲဒၣ်လၢတၢ် လၢကၠိမးနီၤ တၢ်ဘါယွၤကၠိန့ၣ် ဝံၤဝဲဂ့ၤဂ့ၤဘၣ်ဘၣ် ဘျီန့ၣ် ပ ဖဲဝဲဒၣ်လၢမဟါကပှဲၤသီလဲၣ် ယမၤနၢၤဒီး ယကကွၢ်စးတဘျီ ဖဲလၢ14သီနီၤ 12လါဘဲ တလါညါလီၤမးနီၤ 12လါဘဲ အဝဲ2020 ဘျီန့ၣ် ပာ်စီဆှံဝဲ မုၢ်နံၤမုၢ်သီဝဲန့ၣ်မးနီၤ အဝဲ အတၢ်ဝံၤဝဲဂ့ၤဂ့ၤဘၣ်ဘၣ်လံနီၤ အအံၤဖဲဖဲယတဲနၤလၢအသုသ့ၣ်စးထီၣ်မၤထူခါန့ၣ်နီၤ တိၢ်ဝဲလၢၢ်တခါအံၤနီၤ တိၢ်ဝဲလၢၢ်တခါအံၤန့ၣ် အတၢ်ဘၣ်ဂီၢ်မးနီၤ ဘၣ်ဂီၢ်ဒိၣ်ဆံးဒိၣ် ဒိၣ်ဆံးဒိၣ်အဖျါ ထူဒုးပာ်ခဲလၢာ်လီၤမး ပာ်လၢာ်ကိးဖျၢၣ်လီၤန့ၣ် အတိၤလီၤဝဲဒ်လီၤအံၤ, တမ့ၢ်မၤလီၤဘီလီၤမုၢ်ဘၣ်အံၤ, တိၤလီၤလၢဆၢတိၤယါအံၤ, တိၤ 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 တိၤမးနမၤတိၤလၢဘျဲးကမူၣ်နီၤ, ဘျဲးကမူၣ်ဘျီန့ၣ် အဝဲနကမၤလုၢ်အုးအီၤလၢ လံာ်ဟီၣ်ခဲအံၤပူၤမးနီၤ, နကမၤလုၢ်အုးအီၤလံာ်ဟီၣ်ခဲအံၤန့ၣ် ဟီၣ်ခိၣ်ဟးထီၣ်မ့ၢ်လၢာ်န့ၣ် ထူဖျါလီၤမး, လၢာ်တခါအံၤလီၤ, တမ့ၢ်လၢာ်လီၤတိၢ်လီၤဆီဘၣ် နကွၢ်လၢာ်န့ၣ် လီၤဂာ်မုၢ်ဆံးမုၢ်ဂီၤလီၤ နာ်က့န့ၣ်, တၢ်လၢတၢ်ဆိၣ်ဂ့ၤမၤသးန့ၣ် အဝဲ နတပာ်သူၣ်ပာ်သးဘၣ်န့ၣ် ဟဲကဲအီၤသးညီညီဖိလီၤနီၤ, မၤသး နကွၢ်လၢာ် ကွၢ်လၢလၢာ် အိၣ်လၢကျဲမုၢ်ခိၣ်လီၤ နဟးကွၢ်လၢာ်အိၣ်ပီလၢာ်ကျါအံၤဒီဒူၣ်နာ်က့န့ၣ်, နကမၤန့ၣ်တမ့ၢ် အဘၣ်ဘၣ်နီၤ, နာ်က့လၢတၢ်ဆိၣ်ဂ့ၤကတဲာ်ကတီၤန့ၣ်နကွၢ်, အဝဲဘၣ်ဝဲညီညီဖိနီၤ, ဘၣ်ဝဲညီညီဖိဒီး ပှၤတၢ်မုၢ်လၢ်တိာ်ပာ်သ့ၣ်တဖၣ်နီၤ ကစၢ်ယွၤန့ၣ်မၤတၢ်န့ၣ်သ့မးနီၤ, တကြၢးလၢ တကြၢးဖျါထီၣ်ဘၣ်မးနီၤ, တၢ်ကျါတကြၢးလၢအအိၣ်လၢ အိၣ်ဒီးထူဘၣ်မး နာ်က့န့ၣ် နကွၢ်န့ၣ် ထူပာ်ခဲလၢာ် ခဲ ကွၢ်စၢ်ဝါနကွၢ်လၢအဂုၤဝဲအံၤ, အဂုၤဝဲအံၤန့ၣ် ခဲကန့ၣ် ထူဖျါထီၣ်မးနီၤ, နတိၤလီၤပှဲၤအံၤဒီးနီၤ, ပှဲၤနဂုၤအီၤမ့ၢ်ဖျါထီၣ်န့ၣ် နတမ့ၢ်ကလိာ်ကလးကီဘၣ်နီၤ, အဃိန့ၣ် တၢ်ဆိၣ်ဂ့ၤတၢ်ကတဲာ်ကတီၤန့ၣ်န့ၣ် အဝဲ ဖဲလၢနတပာ်သူၣ်ပာ်သးဘၣ်န့ၣ် မၤသးသ့နီၤ, တၢ်ပှၤဟးလၢာ်ဖိလ့ဖိလၢ ပှၤဟးလၢနကွၢ်ဖျါလီၤဂာ်လၢထူအိၣ်န့ၣ်မးန့ၣ် နကွၢ်ဖျါဒီဒူၣ်န့ၣ်န့ၣ် နမၤတပှၢ်တၢၢ်န့ၣ် ပှၤတနီၤနီၤ လၢတနီၤနီၤပှၤတဲထူအိၣ်, ထူအိၣ်တၢ်မနုၤအိၣ်တၢ်ဂ့ၤတၢ်ဝါအိၣ်, နန့ၣ် နကွၢ် အမံၤဒိၣ်သးဒိၣ်နီၤ, နန့ၣ် ပှၤမၤဝဲန့ၣ် တဖျါဒီးနီတမံၤတၢ်ဒိၣ်နီတမံၤဘၣ်န့ၣ် အိၣ်ဒီဒူၣ်စ့ၢ်ကီးမးနီၤ, နတၢ်တခါန့ၣ် နကွၢ်ဟီန့ၣ် တကြၢးလၢ ထူအိၣ်တၢ်အိၣ်တၢ်အိၣ်နီတမံၤဘၣ်နာ်က့န့ၣ် ထူဖျါထီၣ်စ့ၢ်ကီးလီၤနီၤ, တၢ်ဆိၣ်ဂ့ၤ အကျဲဖးဒိၣ်လီၤမးနီၤ, ကစၢ်ယွၤလူလီၤတၢ်ဆိၣ်ဂ့ၤဆိၣ်ဝါဒံး, နကွၢ်တမ့ၢ်တၢ်အါတၢ်ဂီၤဘၣ်အံၤ, နကွၢ်လၢအခံပူၤန့ၣ် လၢအခံပူၤန့ၣ် အဝဲ မၤဝဲအဖျါမးနီၤ, ထူဖျါ, လၢကမူၣ်ဟဲအခူဝဲလီၤ ထူဟဲဖျါ တဆီတဆီတဆီန့ၣ် ယပျးအံၤဒီပုၢ်ဒီဝဲၢ်လၢအမၤဝဲအထူသ့ၣ်တဖၣ် အမၤဝဲဆၢကတီၢ်လီၤမးနီၤ, တဒိၣ်တဆံးလီၤ တၢ်အါတဂီၤဘၣ် နကွၢ်လၢအခံပူၤန့ၣ် ဖျါထီၣ်န့ၣ် ထူလီၤထူလီၤမးတၢ်ကျါန့ၣ်, ဘျီန့ၣ် ကွၢ်ကဒါအံၤလၢတၢ်ဂီၤမူအလီၢ်ခံ ကဟဲန့ၣ် အဝဲအိၣ်ဒီး ပာ်လဲၤပာ်စီဆှံမးနီၤ, ပာ်လဲၤပာ်စီဆှံဝဲ အပာ်စီဆှံဝဲမုၢ်နံၤမးနီၤ ဖဲ 14 သီအနံၤန့ၣ် ပှၤလဲၤစ့ၢ်ကီးဝဲဒီဒူၣ်ညါမးပထံၣ်နီၤ. ဖဲအံၤန့ၣ် အိးထီၣ်ဝဲမး တၢ်တနံၤဃီလၢအိးထီၣ်ဝဲန့ၣ် နကွၢ် အတၢ်ထုကဖၣ်လီၤန့ၣ် တ့ဝဲနကွၢ် ဂ့ၤလီၤနီၤ ဂ့ၤကနၤလီၤမးနီၤ. သရၣ်သမါဟဲဒီဒူၣ်က့နီၤ ပှၤဖိသၣ်လဲၤဒီဒူၣ် ဘၣ်မနုၤတၢ်မုၢ်လၢ်တိာ်ပာ်လၢပှဲၤနီၤ. ဘၣ်မနုၤဃိလဲၣ် အိၣ်ဝဲလၢအဟံၣ်န့ၣ် တဲဒၣ်လၢ မတၤတဂၤ ဒ်သိး ပှၤတၢ်တထံၣ်လၢၤကီ ပှၤကူဒီးပှၤကညီလၢၤဘၣ်မး ဘျီန့ၣ် တၢ်တ့တၢ်ကၠိယွၤမ့ၢ်န့ၢ်ဒီး ပှၤကဟဲအိၣ်ကိးသါယံၤန့ၣ် ကမ့ၢ် မ့မ့ၢ်ကွၢ်ဒီးခဲခဲအံၤ ပာ်စီဆှံအကၠိဝဲယွၤလီၤဒီး ပှၤဟဲစ့ၢ်ကီးဒီဒူၣ်နီၤ. ပှၤဟဲ ပှၤဟဲမၤဘူၣ်မၤတီၢ် ဟဲဘူၣ်ဟဲဘါ ပှၤအိးထီၣ်ဝဲမးနီၤ. အိးထီၣ်ဝဲနကွၢ်ထူၣ်စုညါန့ၣ် မၤမၤဝဲကပီၤ မၤဝဲဂ့ၤမးနီၤ. နကွၢ် တၢ်န့ၣ်လၢခ့ပှၤလီၤမး နမ့ၢ်ကွၢ်န့ၣ် လၢကစၢၢ်ခိၣ်ကစၢၢ်ကလိ ကစၢၢ်ခိၣ်ကလိကျါ လၢပှၤအိၣ်လီၤ. နအံၤန့ၣ်တဲ တၢ်လီၢ်ခါအံၤဒ်သိး အကဲဝဲ အတယံၤဘၣ်မးနီၤ တယံၤဒီး ဒ်သိးတၢ်ဒုးယၤလီၢ်န့ၣ် တမ့ၢ်ယံၤဘၣ် နာ်က့န့ၣ် ဒုးဒီးဟဲတတုၤမးမး မ့ၢ်တဲလိၤလိၤန့ၣ် တၢ်လီၢ်ကျါန့ၣ် မ့ၢ်လၢကဘီယူၤန့ၣ် ကဘီယူၤန့ၣ် အခးလီၤဝဲလၢအပူၤကွံာ်ဒုးအိၣ် ခးလီၤဝဲမ့ၢ်တဘ့ၣ်တၢ်လီၢ်ခါဘၣ် ခးလၢအကပိာ်ကပၤဖးယံၤဖိ အဃိသတးန့ၣ် အဝဲသူၣ်ဆူၣ်သးဆူၣ်ဝဲမၤဝဲသပှၢ်တၢၢ်န့ၣ် နကွၢ်တၢ်ဆိၣ်ဂ့ၤန့ၣ် ကဲထီၣ် ဒိန့ၣ် ကၠိယၤကဲထီၣ်ဘျီန့ၣ် မၤဃ့လီၤမးနီၤ မၤဃ့တၢ်မုၢ်လၢ်တိာ်ပာ်ဒီး ကဲထီၣ်ဘျီဒီး နကမၤ ဒ်သိး မ့မ့ၢ်တၢ်မံၤမံၤဒ်တကတၢၢ်ဒံးဘၣ်မး ဒ်သိး တၢ်ကူၣ်ဝဲကူၣ်သီမနုၤမတၤန့ၣ် သုတဟဲဘၣ်တဂ့ၤအဂီၢ်ဒီး မၤကွၢ်တၢ်လၢမူခိၣ်လီၤန့ၣ်နီၤ. အဝဲဒ်ဆိကမိၣ် တနံၤညါအံၤဒ် ယတဲန့ၢ်အံၤဒီပုၢ်ဒီဝဲၢ် ဘၣ်ဃးလၢကၠိဘီယွၤတဖျၢၣ် ဖုတဂၤလၢတ့ဝဲဒၣ်ကၠိဘီယွၤတဖျၢၣ်အံၤအဂ့ၢ်နီၤ. မ့မ့ၢ်ယကွၢ်န့ၣ် အလီၤစ့ဝံၤဒၣ်မး လၢယတဲတၢ်ထုကဖၣ်လီၤဝံၤန့ၣ် မၤတဲဘၢၣ်စၢၤန့ၣ်ကအိၣ်တနံၣ်ထဲန့ၣ်လီၤ နာ်က့န့ၣ် အဝဲတ့ထီၣ်ဝဲတၢ်ထုကဖၣ်လီၤန့ၣ်အဃိသတးန့ၣ် အဲၣ်ဒိးရှဲန့ၢ်ဒီပုၢ်ဒီဝဲၢ်နီၤ. ဒီပုၢ်ဒီဝဲၢ်မ့ၢ်အဲၣ်ဒိး မ့ၢ်အဲၣ်ဒိးနၢ်ဟူ မ့ၢ်အဲၣ်ဒိးဟဲခါဆူမဲာ်ညါန့ၣ် ဆဲးကျၢယၤသ့နီၤ. ယကတဲန့ၢ်ယဒီပုၢ်ဒီဝဲၢ် ယက တဆီတဆီမ့ၢ်အဲၣ်ဒိးသ့ၣ်ညါအါထီၣ်ဒီး ယတဲသ့နီၤ, အိၣ်တၢ်လီၢ်တၢ်ကျဲအီၤဒီး ယတဲဝံၤလံနီၤ, အိၣ်ဝဲဒၣ်လၢပဟီၣ်ကဝီၤလၢပၢ်လီၤ. အဃိသတးန့ၣ် တနံၤညါအံၤတဲဆိပှဲၤပှဲၤ, အိၣ်မုာ်ဆိးပၢၤနီၤ, မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကိးနီၢ်ဂၤဒဲး, ပကထံၣ်လိာ်သးဒီးအသီတဘျီလၢတၢ်ဂီၤမူအသီတယုၢ်နီၤ, တၢ်ဘျုး.